ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၤ, ပဟဲထံၣ်လိာ်သးလၢတဟါညါအံၤနီၤ, ပဟဲတဲ တၢ်တဲမုာ်နၢ်လၢအသီတဖျၢၣ်နီၤ, တၢ်တဲမုာ်နၢ်ဒီးလၢအသီတဖျၢၣ်အံၤန့ၣ်, တဲဝဲဒၣ်ဘၣ်ဃးဒီးလၢပှၤတထ့နီၤ, ပှၤတထ့နီၤ, လၢတအဲၣ်မူအဲၣ်တကိးဘၣ်နီၤ. ပှၤတထ့တဂၤအံၤလၢတအဲၣ်မူအဲၣ်တကိးဘၣ်န့ၣ်နီၤ တၢ်အိၣ်မူန့ၣ်နီၤ, ကမၤသးဒ်လဲၣ်နီၤ တၢ်အိၣ်တၢ်ယၢၤနီၤ. အဂ့ၢ်အကျိၤန့ၣ်နီၤ ပတသ့ၣ်ညါကဲဘၣ်နီၤ, တၢ်အိၣ်မူန့ၣ်ကလဲၤခီဖျိဒီးဒ်လဲၣ် ခါဆူညါန့ၣ်နီၤ လၢတအဲၣ်တံၤအဲၣ်တကိးဘၣ်အဃိန့ၣ် ဒီးပတမၤယံာ်မၤနီၢ်ပသးလၢၤဘၣ် ဒီပုၢ်ဝဲၢ်နီၤ, ပလဲၤဃုသ့ၣ်ညါတကိးနတဲလၢတထ့ဖုပှၢ်တဂၤအံၤနီၤ, အဂ့ၢ်အကျိၤ တၢ်ကမၤသးဒီးဒ်လဲၣ် ခီဖျိလၢအဝဲ ပာ်ဒိၣ်ပာ်ထီအသးနီၤ, ပာ်ဆံးပာ်ဖှိၣ်ဖိယာ်ဖိ ပကလဲၤလၢတၢ်တဲလီၤနီၤ. ကဲ ပှၤတဲကၠိဝဲလၢညါခါန့ၣ်နီၤ, တထ့ဖုပှၢ်အိၣ်တဂၤ, တၢ်အိၣ်တၢ်ယၢၤလီၤနီၤ, အိၣ်ဝဲဒီးအမါတဂၤနီၤ, ဒီးအဖိခွါတဂၤ, အဖိခွါန့ၣ်နီၤ ဖျိဝဲဒၣ်လၢကၠိလၢကီၢ်နီၤ, ဝဲအိၣ်ဝဲဒီးအမါခံဂၤန့ၣ် အီၣ်တလၢာ်အီတလၢာ်ဘၣ် တဲဝဲဒၣ်နီၤ. အီၣ်တလၢာ်အီတလၢာ်ဘၣ်န့ၣ် မ့ၢ်လံ ဒီပုၢ်ဝဲၢ်တဲဝဲဒၣ်နီၤ, အပျဲၢ်အဘီၣ်တအိၣ်ဘၣ်နၤ တဲဝဲဒၣ်. တထ့တဂၤအံၤ တၢ်ပှၤတဲဝဲလၢတထ့ပံဒံနၤ ပံဒံလီၤနီၤ, တုၤဒၣ်လဲာ်လၢ အီၣ်တဘၣ်တုၤဘၣ်ဘါသးလီတၢ်န့ၣ် တၢ်အိၣ်ကိးမံၤလီၤ. ဘျီညါန့ၣ်တဲဝဲဒၣ် တုၤလၢအပျဲၢ်အဘီၣ်တအိၣ်ဘၣ်ဘျီန့ၣ် တၢ်ပံဒံဝဲတမီၢ်န့ၣ် ပှၤတဘျီညါန့ၣ် တဲဝဲဒၣ်အဒၢးန့ၣ် ဖးဒိၣ်အိၣ်ဝဲဒၣ်ခံပတီၢ်နၤ တဲဝဲဒၣ်. တဘျီညါအံၤန့ၣ်နီၤ ပှၤကညီန့ၣ် အဝဲမ့ၢ်ထံၣ်ထီၣ်ဝဲဒၣ် အဝဲမ့ၢ်ထံၣ်ထီၣ်ဝဲဒၣ်ပှၤကညီန့ၣ် နတဲဝဲဒၣ်ပှၤ နသုကျါအံၤကူတဂ့ၤသိးတဂ့ၤဘၣ် တဲဝဲ သုဟးဘူးကဲလဲၣ်န့ၣ် ညၣ်ပြီညၣ်ပြဲး အပှၤတဲဝဲဒၣ်ဟဲဘူးလၢယဟံၣ်ခီၣ်ထံးတဂ့ၤ ယဒၢးခီၣ်ထံးတဂ့ၤ ပှၤကဆိကမိၣ်ဘၣ်ကီး တဲဝဲဒၣ် လၢနဒီဘူးဒီတံၢ်ဒီးယၤ တဲဝဲ နမၤသးတကျါအံၤဒုး ပမုၢ်ပှၢ်တဂၤမၤလိာ်သးတသ့လၢၤဘၣ် တဲဝဲက့ၤနၤ ပှၤဒီး အဝဲန့ၣ်ဒ်သိးလၢနတဲအိၣ်ဝဲဒၣ်ဆံၣ်ဖါခံဒုနီၤ, ဆံၣ်ဖါဂီၤတဒု ဆံၣ်ဖါသူတဒု, ဒီးဆံၣ်မ့ၢ်မၤထီၣ်တၢ်န့ၣ် တဲဝဲတၢ်ကွၢ်လီၤတၢ်လၢကြဲးမဲာ်ညါန့ၣ် တဲန့ၢ်ပှၤညီန့ၣ် တဲဝဲဒၣ်ဟဲတဂ့ၤ တဲဆံၣ်ကအ့ၣ်သုတဲဒၣ်, တၢ်သုပိၢ်သုသးတဘၣ်, ညၣ်ပြီညၣ်ပြဲးဒီး ဃးအုၣ်ဃးနၤ နၢအုၣ်နၢပၢၢ်, တၢ်နၢဘၣ်ဝဲဆံၣ်ဒီးဆံၣ်မီၤဝဲသုဒီး တဲဝဲတၢ်ပိာ်လါတဆံၣ်မီၤတၢ် ဟဲတုၤတုၤဘၣ်ဆိ တဲဝဲဒၣ်မၤ ကြဲးမဲာ်ညါ ကြဲးမဲာ်ညါန့ၣ်, သုမၤကဲအံၤပှၤ, သုအိၣ်ယဲန့ၣ်အိၣ်သ့န့ၣ် တဲဝဲဒၣ် အိၣ်မူဒၣ်န့ၣ်, ဒီးပှၤဒီဟံၣ်န့ၣ် ဝဲတဲဝဲသ့ကိးဂၤလီၤနၤ တဂၤဂၤတဲဝဲတမံၤမံၤ, သနာ်က့န့ၣ်နၤ ပှၤဒီဟံၣ်ဂီၤန့ၣ်ဒုး တလိၣ်က့ဘၣ်နီၤ ပှၤတုၤဒၣ်လဲာ်တဲဝဲဒၣ်နီၤ လၢပမၤဘူၣ်မၤဘါန့ၣ်, အဝဲတမၤဘူၣ်ဘၣ်. ဒီးနတဲပှၤတဝီသးပှၢ်န့ၣ်နၤ, ဒီး ကးထီၣ်ဝဲဒၣ်နီၤ ဟးက့ၤတၢ်ဘူၣ်တၢ်ဘါ သနာ်က့ဒုး လၢအဒၢးန့ၣ်ဒုးလၢပှၤတလဲၤဘၣ်နီၤ, ခီပညီလၢအပူၤကွံာ်န့ၣ် တဲဆါပှၤညီမး, တဲဝဲဒၣ် မ့ၢ်မိၣ်သးအီၣ်န့ၣ်ဃ့အီၣ်လိၤလိၤ တဲဝဲဒၣ်, နမၤအီၣ်ကဲအံၤန့ၣ်ပှၤ, နမ့ၢ်အီၣ်န့ၣ် မ့ၢ်သ့ၣ်ညါန့ၣ် လီၤဘၣ်သးတမုာ်ဘၣ်နၤ တဲဝဲ, အဃိန့ၣ် တဲဝဲဒၣ်လၢခံန့ၣ် ပှၤတလဲၤလၢၤဘၣ်နီၤ, ပနၢ်ဟူတၢ်တဲတဖျၢၣ်န့ၣ် ပှၤမၤဘူၣ်နာ်က့ ပှၤတလဲၤဘၣ်. ပှၤတဘျီညါန့ၣ်ဒီး ဝဲတဲပှၤတကျးဒီးကလဲၣ်နၤ, တဲလီၤဝဲဒၣ်ဒီး လၢ ဟးခွဲတၢ်ဘူၣ်တၢ်ဘါ, ပှၤကဲကၠီတကးဒီး ဖးညါန့ၣ် ဒီးတဟဲမးလၢပဒၢး တဲဝဲဒၣ်, တထံၣ်ဘၣ်ဘၣ်ခီဧါ, ဆိကမိၣ်ပဟ့ၣ်အီၤတအိၣ်ဘၣ်ခီဧါ. ဒီးအဝၤတဂၤန့ၣ် သီၣ်လီၤပှၤမုၣ်ပှၢ်ဧၢ, ဒီးတၢ်မဲာ်ဆှးကါနုၤ လၢတၢ်တအိၣ်တယၢၤဘၣ်အိၣ် ဟးဃ့အီၣ်ပှၤကျိၣ် ဟးဃ့အီၣ်ပှၤစ့, ဃ့အီၣ်ပှၤကျိၣ်သူ ဃ့အီၣ်ပှၤစ့ဂီၤ, တၢ်န့ၣ်ဃ့ကိၢ်ဃ့ဂီၤတၢ်မုၢ်, တၢ်လၢစ့န့ၣ် ပကူၣ်တဘၣ်ဘၣ်န့ၣ် နးတချုးဟဲဘၣ်ဆိလီၤ. ဘီလၢဘၣ်လဲၤကျိၣ်လဲၤစ့, အဝၤဒီးတဲဒီးကန့ၣ်နၤ ပှၤတယံာ်တမီၢ်ဘၣ် တဲဝဲဒၣ်န့ၣ်, ဒီးတဲဒ်သိးဒီးလၢ ပှၤတဝီပူၤန့ၣ်နၤ, ပှၤတဝီပူၤတဲဝဲဒၣ်, ဒီး တထ့ဖုပှၢ်ဒီးတထ့မုၣ်ပှၢ်ခံဂၤအံၤ တဲဝဲဒၣ် တထံၣ်ဝဲစံၣ်ထီၣ်တထံၣ်ထီၣ်ခါလီၤဘၣ်. ပအိၣ်ဝဲဒၢးပူၤန့ၣ်နၤ, ပရံးဝဲအသးဖဲန့ၣ်န့ၣ် အိၣ်အိၣ်ဝဲဒီးမိၢ်ဝၤခံဂၤန့ၣ်, အိၣ်အိၣ်ဒီးဝါလၢမုၢ် တဲအီၣ်ဝဲပှၤဂ့ၢ်န့ၣ်နၤ, ပှၤဒ်သိးလၢပှၤကညီဟဲဝ့ၢ်ဝီၤဒီးဒၢးမဲာ်ညါန့ၣ် တဲဝဲဒၣ်အသွံၣ်ခံဒုန့ၣ် ပမၤအူယူၤဒီးတၢ်န့ၣ်, တဲဝဲဒၣ်ဘၣ်ဒီးလၢ အမၤဒ်လဲၣ်, အကွၢ်တၢ်နီၤ, အကွၢ်ထံဝံၤ အကွၢ်ဒီးတၢ်ဂီၤမူအမတၤန့ၣ်ကသုနၤ, အဝဲဒီးသွံၣ်န့ၣ်မၤတၢ်န့ၣ်နၤ, အဝဲတၢ်က့ၤနၢ်ကနၣ်တၢ်ကလုၢ်တသ့ဘၣ်နၤ, အဝဲဟဲလီၤလၢတၢ်မဲာ်ညါန့ၣ် တဲဝဲဟဲဒူပှၤညီ ဒီးကျဲန့ၣ် တဲဝဲဒၣ်အိၣ်တဘိအံၤလီၤ လၢကၢ်ခိၣ်ကၢ်ဃၢၤန့ၣ် သုလဲၤတသ့ဧါနၤ. တဲဝဲ သုအိၣ်ဟံၣ်အိၣ်ဃီဖဲဒီး ပတဲသုတဘျီဒီး သုသ့ၣ်ညါဝဲက့ဒီး တၢ်သွံၣ်မၤတၢ်သ့ၣ်ညါ, အံၤတကွၢ်ဒီးတၢ်ကနၣ်တၢ်တသ့လၢၤဘၣ်အံၤ. အဝဲတဘျီညါန့ၣ်ဒီး တဲဝဲကန့ၣ်ဝံၤဒီး လၢခံတဘၣ်ဟဲမၤစဲလၢၤဘၣ် တဲဝဲ. ဘျီညါန့ၣ်ဒီး ပှၤလဲၤလီၤစှၤထီၣ်ကွ့ၢ်ကွ့ၢ်က့လီၤ. အဒၢးန့ၣ် ထဲလၢအပျဲၢ်န့ၣ် ပှၤလဲၤကဲအပျဲၢ်တမုာ်ဘၣ် နဆိကမိၣ်ဝဲန့ၣ် ထဲန့ၣ်လၢအပံၤဒံပံၤကၠိလၢ အဝဲဒၣ်ကွၢ် ပာ်ဆံးပှၤဖှီၣ်ဖိယာ်ဖိန့ၣ် မုၢ်တနံၤန့ၣ် နတဲဝဲဒၣ် ဒီးတထံၣ်ပံၤဒံမါန့ၣ်နီၤ, ထံၣ်ပံၤဒံမါန့ၣ်ဒီး လဲၤပှ့ၤထီၣ်တၢ်လၢတလးပူၤန့ၣ် တဲဝဲဒၣ်, လဲၤထံၣ်ဝဲဒၣ်လၢ တဲတဝီသးပှၢ်အမါ ဒီး ဘိၣ်ကိၣ်ဘိၣ်နီၢ် ယန့ၣ်မတၤမးနီၤ, ဒ်သိးလၢကမၤဘူၣ်မၤဘါနၤဧၢ တဲဝဲဒၣ်, ကမၤဘူၣ်မၤဘါန့ၣ် နတဲဝဲ, ပှၤတ့ပာ်ကိၣ်တ့ပာ်နီၢ်မး, ဒီးပှၤလၢလဲၤပှၤလၢလီၤ တဲဝဲဒၣ် ဖၠါနွံဖျၢၣ်လီၤရိဝဲဒၣ်နီၤ, ဘူၣ်ဃုာ်မၤဘူၣ်ကထံၣ်ယၤ မၤဘူၣ်ဖးပာ်သ့ၣ်ညါဘၣ်နီၤ, မၤဘူၣ်ဝဲဒၣ်ဒ်သိးလၢ ဂီၤနုာ်ခီန့ၣ် အဂီၢ်ထွဲးခီသ့ၣ်ညါလၢၤဘၣ်, တဘူၣ်လၢအဒိၣ်မး ဘူၣ်နွံဖျၢၣ်ဘူၣ်ဃုာ်ဝဲဒၣ်နၤထံၣ်ညါ ဒီးအဝဲဒီးလဲၤလီၤဟးလၢတလးပူၤတ့ၢ် နတဲ, ဖးပံၤဒံမါန့ၣ် လဲၤလီၤထံၣ်ဝဲဒၣ်လၢတဝီသးပှၢ်န့ၣ်နီၤ, အမါ ဘိၣ်ကိၣ်ဒီးဖိဒံဖိသၣ်တၢ်တဲနံၤဒၣ်ပြးပြး တထံၣ်မုၢ်ပှၢ်လဲၤခီတံၢ်ခီန့ၣ် ကးဘၢဒၣ်နၤဒ့ခံန့ၣ် ဒ်သိးဝဲလၢအလဲၤလၢတၢ်ဘၣ်အၢကျါန့ၣ် နတဲဝဲဒၣ်, ဘျီညါန့ၣ်ဒီး ပှၤတဲတနီၤနီၤတဲလိာ်သးအၢနၤ, ဒီး ကိးဝဲမး ကန့ၣ်ကန့ၣ်အၢတကိးဘၣ်, မ့ၢ်ကိးန့ၣ်ဘၣ်တၢ်ဒူလီၤ, မ့ၢ်လၢကိးန့ၣ်တၢ်ဒူတၢ်တဲလီၤ, မ့ၢ်တကိးဒီးကစၢ်မဲာ်ဆှးသ့ၣ်သ့ၣ်ဧါနီၤ, ဒီးလၢခံလၢပျၢၤတကိးနီတဘျီ ကိးဝဲမး အါတကိးဘၣ် ဝဲတဂၤတဲဒီး မ့ၢ်ကိးအါ ယကိးန့ၢ်တၢ်သူၣ်ထီၣ်သးဟ့ကလီလီၤ တဘၢထၢၣ်ဘၣ်, ဘၣ်တဲအါဒၣ်ဝဲဟးကးဘၢကးဘၢမ့ၢ်, အဝဲလဲၤထံၣ်ဝဲတဝီသးပှၢ်အမါန့ၣ် ဘိၣ်ကိၣ်ဒီးဖိဒံဖိသၣ်နီၤ, တၢ်ပှၤကစၢၢ်ခိၣ်မ့ၢ်န့ၣ် အိၣ်မူဝဲကဲန့ၣ်လီၤ. ဝံၤဘျီန့ၣ် ဝဲတဲဝဲ ပၢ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  တဲဝဲခွါမုၣ် တဲဝဲ နဝၤဒီးကဲမးလၢသူၣ်က့ ကဲမးလၢသးပှၢ်လဲၣ်နၤ နဲနပူသးတဂၤဒ်ဒုး အံၤနတကမၤဒံးလီၤအံၤ နကဆါမးနကမၤဘူၣ်လီၤအံၤ. တဲဝဲဒၣ် ပယၢဘၣ်ခိးမၤဘူၣ်မၤဘါ ဘၣ်သးမၤဘူၣ်အါနီၢ်အံၤဒံး. တၢ်ကဲအံၤဒုး လိၣ်ဝဲလဲၣ်ဒီး ပမ့ၢ်မၤဘူၣ်ဒုး သဲပူၣ်တပူၣ်ယၤဒီးတၢ်ကဲအံၤ ဒီးနဲနဘိၣ်ကိၣ်တဂၤန့ၣ် အီၣ်ကဘူၣ်ယၤ နဘၣ်အၢဘၣ်သီ ပာ်လုၢ်ပာ်တုၤဘၢဘၢန့ၣ်ညါန့ၣ်. ဒီးနတၢ်ကိၢ်တၢ်ကဲဒီးကိၢ်ပၢလီၤနွံနွံအၢ တုၤဃံထီၣ်လီၤဘၣ်အၢပာ် ဖဲယကွၢ်နကူနသိးန့ၣ် တကဆှီနီတစဲးဘျီမၤတၢ်လဲၣ်. ပှၤဘျီညါန့ၣ် နတဲဝဲဒၣ် တဝီသးပှၢ်န့ၣ် ကနၣ်ဃီၤဝဲဒၣ်ပဝး ပမၤဘူၣ်မၤဘါနၤ, ဝဲတဲဒၣ် လီၢ်ခံကတၢၢ်န့ၣ် တဲဝဲ ယဲယအီၣ်နတၢ်တဘူၣ်ဘၣ်နၤ, ဒီး မ့ၢ်လၢပှၤဂၤဒုးတဲတဘၣ်ဘၣ်တဲ, မ့ၢ်လၢယၤဒုးအီၣ်နတၢ်တဘူၣ်ဘၣ်, တၢ်နမၤတကဆှီဝဲနီတစဲးဘၣ်တဲဝဲဒၣ်. ဒီး တဘျီညါန့ၣ် တဝီသးပှၢ်မၤတဲအီၤ, တဲထီၣ်ဝဲဒၣ်ကဖီယီၤဖိလီၤ. ဒီး ယမ့ၢ်ဘိၣ်ကိၣ်အံၤန့ၣ်ဒီး တဂ့ၤဘၣ်ဂ့ၤဂ့ၤ ဘၣ်အၢအဘၣ်သီအသ့ၣ်ညါဘၣ်ဒီးကကိးညါနီတမံၤနၤတစဲး, ဒီး နဲဒၣ်ဒီးတၢ် နဟးတဲတၢ်န့ၣ် နတကွၢ်လီၤနကစၢ်နီတစဲး, နထးခိၣ်တကဆှီနီတစဲး နဟးတဲပှၤညီတဂၤဂၤ နတဲသ့တမံၤမံၤ, ယဲဒၣ်အံၤတလံၤစိၤနၤဘၣ်, ယလိၤယယီၢ်န့ၣ်မ့ၢ်တကဆှီဘၣ် နာ်က့ခီပညီလၢယသးန့ၣ်ကဆှီလီၤမး. ပှၤဝဲမဲာ်ဆှးဒီးထံၣ်န့ၣ် တဲဝဲဒၣ်, ဒ်သိးပှၤတဲဝဲဒၣ် ပှၤဝဲမဲာ်ဒီးထံန့ၣ် တဲဝဲဒၣ်, အတယၢၢ်ဃၢတံၢ်လၢ်န့ၣ် ထံမးတကးဝဲဒၣ် ဒ်သိးလၢထံအသံးအိၣ်ဒီးယံၤကဲတမံၤန့ၣ်, တၢ်ဘၣ်န့ၣ်ထ့န့ၢ်ညါန့ၣ် အဝဲဃၣ်သးဘျီညါန့ၣ် ပၢ်တဘီဖိ တဲဝဲဒၣ် ပၢ်တဘီဖိတခီလီၤမး ဘၣ်ကိးအံၤသုဒီးစ့ဘိၣ်ခီခါသၢတၢ်အံၤ, ဘျီညါန့ၣ် အဝဲဃၣ်သးက့ၤလဲၤတဆဲး လၢထံပံၤဒံးမးဘျီညါန့ၣ်, ပှၤက့ၤန့ၣ်တဲဝဲဒၣ်မဲာ်န့ၣ် ပှၤ အိၣ်ဝဲလါတံၢ်လၢ်, အဝၤတဲအီၤဒီးဘၣ်လီၤပှၤမုၣ်ပှၢ် နဟဲက့ၤဒီးနမဲာ်တဘ့ၣ်ဒီးနကွၢ် မ့ၢ်လၢ ပနၢ်မိၢ်ပှၢ်ကဖးထီၣ်န့ၣ်ဒီးတဲဝဲဒၣ်, နမဲာ်တဘ့ၣ်ဒီး အံၤ တဲတဂ့ၤတဲဝဲဒၣ်, ပဒီၣ်ဟံၣ်ညါတဲဝဲ ပာ်သးဒီးသ့ဘၣ်ဖုပှၢ်ဧၢ နက့ၤလိၣ်ဘၣ်. အဝဲတဲဒိးအမါန့ၣ်, ဝဲဒၣ်ဒီးပကွၢ်လီၤကၠိယဲန့ၣ်ဘၣ်လံဒီး, ပသးမ့ၢ်လၢ ပှၤကကိးပှၤတဲမနုၤလဲၣ်န့ၣ်, ကဲထီၣ်နတၢ်ဆိကမိၣ်ဆိကမး လဲၤန့ၣ်ကလၢာ်ဒံးကျိၣ်လၢာ်ဒံးစ့လၢာ်တၢ်ဖိတၢ်တဲဒံး, အိၣ်ဒ်သိးယၤန့ၣ်သၣ်, ဒီးဝံၤဘျီညါန့ၣ် တဲဝဲဒၣ်, တုၤဒိးလၢပှၤကမၤဘူၣ်န့ၣ်, ပှၤတဲလီၤဝဲဒၣ်နီၤ, မ့ၢ်တဂၤလဲၣ်နီၤ အဲၣ်ဒိးမၤဘူၣ်မၤဘါနီၤ တဂၤလၢတၢ်သူၣ်အိၣ်သးအိၣ် အိၣ်လၢဘုသးဟ့ၣ်လီၤဘုသးသ့, အိၣ်လၢဆီဒံၣ်ဟ့ၣ်လီၤဆီဒံၣ်သ့, ဒီးမ့ၢ်တအိၣ်ဘၣ်ဒီးဟဲမၤလၢဂံၢ်လၢဘါသ့နီၤ. ဘျီညါန့ၣ် တထံၣ်ဖုပှၢ်လၢထံမုၣ်ပှၢ်န့ၣ် တဲဝဲဒၣ်ခီပညီလၢအဝဲ တၢ်ဒုးဒိၣ်ကတၢၢ်လီၤ တယံၤတဘူးသ့ၣ်ဘၣ်ဘၢၣ်စၢၤလၢဖၠါန့ၣ် ခီပညီအိၣ်တဒၢးန့ၣ် တဲဝဲဒၣ် လၢထးတပတီၢ်န့ၣ် ကွၢ်လီၤကၠိတၢ်ဖျါလၢဖၠါကရၢၢ်ပူၤနီၢ်ဆါဒံး တဲဝဲဒၣ်. ပှၤဝဲတဘျီညါန့ၣ် တဲလီၤအသးနၤ ပှၤဖုပှၢ်ဧၢ, ဝဲသးထီၣ်ဒၣ်လၢတဝီသးပှၢ် အမါတဲအီၤန့ၣ် ဒ်သိးဒၣ်လၢထံကိၢ်လိၣ်ဘၣ်မဲာ်လီၤနီၤ တဲဝဲဒၣ်. အိၣ်ဝဲတဘျီညါန့ၣ် ဝဲတဲပဖုပှၢ်ဧၢ တဲဝဲဒၣ်, ကနၣ်တဂ့ၤ ကနၣ်တဂ့ၤ တဲဝဲဒၣ်. ပှၤကူၣ်အီၣ်ပှၤကါအီၣ်တၢ် ပှၤမဲာ်အီၣ်တၢ် ဃ့အီၣ်တၢ်လၢ ဃ့ကိၢ်ဃ့ဂီၤအီၣ်တၢ်ယါမၤဃုာ်တဂ့ၤ, ကနၣ်တဂ့ၤ. အဝၤဃီတသဲးဘၣ်. ဘျီညါန့ၣ်ဒီး ဆိလီၤခိၣ်ဒီးကွၢ်ဝဲတၢ်ဂီၤန့ၣ် တဲဝဲဒၣ်ဒီမါဝၤခံဂၤန့ၣ် တပာ်နၢ်ဟူအသးဘၣ်. တပာ်နၢ်ဟူအသးဘၣ် သနာ်က့န့ၣ် ဒီးပှၤတလဲၤ ခွဲးတၢ်ဘူၣ်လၢအဒၢးက့ဘၣ် တဲဝဲဒၣ်နီၤ, လၢပူၤကွံာ်ဒီးပှၤသ့ၣ်ညါဝဲလံ. ပှၤတဲဒၣ်ဒီး ပှၤလဲၤတုၤလၢမုၢ်ဆ့ၣ်ထီၣ်န့ၣ် ပှၤဟးဒီးတၢ်ဘူၣ်ဒၢးန့ၣ်နီၤ, တဲဝဲလဲၤသီၣ်တထုးတထုးန့ၣ် ပှၤတဲဝဲဒၣ်ပှၤဟဲဘူးထီၣ်ဘူးထီၣ်လိၤလိၤလၢအဒၢးမဲာ်ညါန့ၣ်နၤ အဝဲကွၢ်လီၤဝဲဒၣ်န့ၣ် တၢ်က့ၤမူတၢ်က့ၤနၢ်တဲ ပှၤပျုၢ်ဒီးပျုၢ်ဒီဟံၣ်ပျုၢ်ဒီဃီနကွၢ်ဝဲန့ၣ်တဲ သးပှၢ်သးဃဲန့ၣ် ကရံၣ်ပၢ်ကဝဲန့ၣ် ပျုၢ်ပိာ်လီၤဝဲအခံန့ၣ် ကြၢးက့ၤတဲ ကြၢးက့ၤတဲလီၤကွၢ်လီၤဝဲဒၣ်န့ၣ် ပျုၢ်ပျုၢ်မ့ၢ်ယံၤ ဟဲပျုၢ်လၢဒၢးမဲာ်ညါတဂ့ၤ ဝဲတဲန့ၢ်ပှၤညီန့ၣ် ပှၤတကနၣ်ဃုအီၤနီၢ်ဆါ ပှၤဂဲၤလၢအသိးန့ၣ် ပှၤဝဲကွၢ် ပှၤကွၢ်ဆၢပှၤညီန့ၣ် ကဒၢနၤဘျီညါန့ၣ် ကဒၢဘျီဒီးပှၤတဲဝဲဒၣ်ဒီးလၢ ပှၤလဲၤကဒၢဒၣ်အီၤဘျီညါန့ၣ် ဒီးပှၤလဲၤကဒၢလၢအဖိတဂၤန့ၣ်တဲ လဲၤမၤလိတၢ်ဟဲက့ၤနၤ ဟဲက့ၤဒၣ်ဒဲးတဂၤတဲဝဲဒၣ် ပှၤဒဲးတဂၤဒုးကွၢ်လၢမဲာ်တဒိၣ်တၢ်ခီဒုးတကံဒုကၠီဒီနီၤ ဒီး မဲာ်နံၤမဲာ်အ့တၢ်ကမှံဒုဖိတပာ်ဝဲသးခုနၤ တဖိခွါတဂၤန့ၣ် က့ၤမးဒီးယဒဲးဒီးအလုၢ်တၢ်ဂ့ၤ ပကရီလဲၤထံကီၢ်န့ၣ် ဒီးဖဲထူဖးဒိၣ်ဒုးလ့ၤထီၣ်ကွံာ်န့ၣ် အဒဲးခီဒုးတသ့ၣ်ညါဘၣ် မံၤကွၢ်တၢ်အိၣ်သးနီၤ လၢဘျီညါန့ၣ်တဲဝဲ တုၤဆ့ၣ်နီၤရီလီၤဒီးတဲဝဲဒီး ပှၤတကျါအံၤ ဒ်သိးလၢ ပဟံၣ်ပဃီလၢညါမးတဲဝဲ ပလဲၤအိၣ်လၢထံဂံၢ်ကီၢ်စဲၣ်ဟဲက့ၤလီၤဂာ် ပှၤကညီဟဲပြးပြးအံၤဒီး ပှၤကညီဘၣ်ဝ့ၢ်တၢ်ဝ့ၢ်ဝီၤနီတဂၤလဲၣ်. အမံၤပှၢ်တဲအံၤ တဟဲဘၣ်ဆိ ဘၣ်တဲအါဘၣ်တဲဂီၢ် ပှၤ ပှၤကညီကျါအံၤန့ၣ် တကဆှဲကဆှီနီတစဲးဘၣ်ဒံး အဒဲးခီဒုးတဲနီတမံၤဘၣ် အိၣ်ဃဲ ဘျီညါန့ၣ် ဘျီညါန့ၣ်ဒုးဝဲအိၣ် မုၢ်ဟါလီၤန့ၣ် ပာ်လီၤအိၣ်ဝဲဒဲးတၢ်အီၣ်တၢ်အီတဲဝဲဒၣ် တၢ်အီၣ်တၢ်အီန့ၣ် တၢ်ဝံတၢ်ဆၢလဲၤလဲၤလီၤမးနီၤ ဒီး ဒ်သိးလိာ်လၢအဒဲးန့ၣ်နၤ တၢ်ပှၤလၢအထးခိၣ်တရူးဘၣ်နီၤ ပှၤတဲဂ့ၤတဲသ့မဲာ်နံၤမဲာ်အ့မ့ၢ်န့ၣ် ဝဲတဲဒီး အိၣ်ယၤအံၤတဲဝဲ နတကွဲးအိၣ်ဒီးပှၤဖိသၣ်နီတဂၤတဲ ဒ်သိးလၢခီပညီန့ၣ် အဝဲကတဲဒ်သိးလၢခီပညီန့ၣ် အိၣ်ယၤအံၤမၤတပ့ၢ်ဘၣ်မး မ့မ့ၢ်ယၤဒီး အမံၤပှၢ်န့ၣ်ဆိကမိၣ်ဝဲလံနီၤ အမံၤပှၢ်တဲတလိၣ်ဘၣ်တဲဝဲဒၣ် ဒ်သိးလၢန တအိၣ်ဘၣ်ဖိသၣ်တဲဝဲဒၣ် ကွဲးတမုာ်ဘၣ် ဘၣ်လၢကျိၣ်လၢစ့ရးမး ဘၣ်ဘူးဘၣ်လဲၤလဲၤလီၤပှၤကျါနကိးထီၣ်နဘၣ်ငါလဲၤလဲၤလီၤ အဒဲးဂီၤဆိကမိၣ်ဝဲဒၣ် ဒီးကလီၤ ဘၣ်ဘူးဘၣ်ငါဝဲ နမၢပှၤညီဒီး ပှၤဂံၢ်ပှၤဘါဒီး ပှၤမၤဘျုးမၤဖှိၣ်နၤဒုးဒီး နကဘၣ်သ့ၣ်ညါတၢ်ဘျုးတၢ်ဖှိၣ်ဝဲက့ဒီး ဆိကမိၣ်ကတဲာ်ထီၣ်ဒီး အဝၤခီမူထီၣ်ဘျီ က့ၤလီၤကစီၤဝဲဒီး ပှၤမုၣ်ပှၢ်က့ၤလီၤ က့ၤဒိးထီၣ်ဝဲမီတကါန့ၣ် ဝဲ အမိၢ်တဲဒၣ်အံၤန့ၣ်လီၤ ဝဲမူထီၣ်ကစီၤဝဲအမါန့ၣ် က့ၤလီၤဝဲ ဒိးထီၣ်က့ၤဝဲအမီတကါန့ၣ် တဲဝဲဒၣ် ဆီၣ်ဃီၤအမါလၢကါကြဲးပူၤန့ၣ် ဘျီညါန့ၣ်ဒီး က့ၤဃီၤလၢဝဲတပၤဒီးကးတံၢ်ဝဲဒၣ် ပိာ်ထီၣ်လီၤခံမိၢ်ဝၤခံဂၤန့ၣ် က့ၤဝဲဒၣ်လၢအမါဟံၣ်န့ၣ် အမိၢ်အကွၢ်ဆွဲ ကွၢ်ဆွဲ ကွၢ်ဆွဲဝဲဒၣ် အဖိခံန့ၣ် လဲၤလဲၤလဲၤကဒၢ ကဒၢဘျီညါန့ၣ် တဲဝဲဒၣ် ပှၤ မ့ၢ်ပှၤတကျါယၤ တဲဝဲဒၣ် ပှၤဒ်အံၤ တဲဝဲဒၣ်န့ၣ် အဘၣ်မလဲၣ် တဲဝဲဒၣ်န့ၣ် မၤတဘၣ်ဘၣ် တဲဒၣ် တၢ်လၢဖိလၢလံၤန့ၣ် ပမၤတသ့ဘၣ်နၤ ဖုပှၢ်တဲဝဲဒၣ်, အအိၣ်မူဝဲဒီးပှၤယါအံၤဝဲ ပအိၣ်မူယါအံၤ အိၣ်မူဝဲမ့ၢ်တသ့ဘၣ်ဒီး ဆိတဲဝဲဒၣ် က့ၤအိၣ်ဒၣ်ဝဲ, မၤဒၣ်ဝဲအီၣ်ဒၣ်ဝဲ ပတတဲနီတမံၤဘၣ်. တၢ်နအိၣ်နတဘၣ်တုၤဘၣ်ဘါဒီး ပိာ်ဖိစ့ဖိမဒုမတၤလၢပှဲၤဒီးအံၤ, နကမၤအါထီၣ်ဒီးနခ့နပှၤဒီးနပျဲနဘီၣ်ဘျီဒီး နက့လီၤစှၤဝဲဖဲန့ၣ်န့ၣ်ဒီးအံၤ, ပှၤ ယအိၣ်တသ့ဘၣ်ယဲန့ၣ်, အသုဝဲအိၣ်ဝဲသ့ယဲန့ၣ် အိၣ်လၢပကတီၢ်တသ့ဘၣ်န့ၣ် က့ၤအိၣ်ဒၣ်ကစၢ်ဝဲန့ၣ်, ပှၤဒီးဖုပှၢ်တဲဝဲ ပှၤတနံၤညါဒီး တၢ်တသီၣ်တသဲလၢၤကလဲၣ်နၤ, အါဒီးပှၤမၤဘူၣ်မၤဘါတၢ်သီၣ်တၢ်သဲလၢၤကလဲၣ်, လီၤဂာ်တနံၤညါအံၤဒီး တဲဝဲဒၣ် တၢ်မၤလၤမၤလဲၢ်သးညီက့နၤ မူခိၣ်အၢထီၣ်တၢ်အၢထီၣ်ခံတဂုၤညိန့ၣ် ပှၤနၤ ပှၤမၤဘူၣ်မၤဘါသီၣ်သဲနီတဂၤဘၣ်. ပဟံၣ်လ့ပူၤန့ၣ်ဒီး ပလဲၤအိၣ်ဝဲလၢဃိၣ်လၢဖၠါလၢာ်, ဝဲတဲလီၤဝဲသးဒီမါဝၤခံန့ၣ် အါနၤဖုပှၢ်တဲ, ပလဲၤဟးလၢခူခိၣ်ဝ့ၢ်ပူၤကခံဂၤအံၤ, ဒီးလဲၤလဲၤဧါ, ဒီးဝဲပ့ၤဝဲကြဲးန့ၣ် ထံဃီန့ၣ် ဒိးတံၤကျးတံၤဝဲဝံၤန့ၣ် တဲဝဲဒၣ် ဒိးထီၣ်ဝဲလ့ၣ်အကါန့ၣ် လဲၤဝဲဒၣ်နီၤ, ဖဲအလဲၤတၢ်ဆၢကတီၢ်န့ၣ် တဲဝဲဒၣ်လဲၤပူၤကွံာ်န့ၣ် မူခိၣ်စူၤညီအဲၣ်အဲၣ်ယဲလီၤ တဲဝဲဒၣ်. ဒီးလၢအလီၢ်ခံန့ၣ် တဲဝဲဒၣ် မ့မ့ၢ်တၢ်မံၤမံၤန့ၣ် တၢ်ကွၢ်အီၤဖးယံာ်လံနၤ တဲဝဲဒၣ် တၢ်တကျးအံၤဒုးဘၣ်ဒီး, တၢ်လၢကမၤတၢ်တကျးအံၤဒုးကွၢ်အီၤဖးယံာ်လံ, တဘျီတမျးယဲၢ်ဂၤန့ၣ် တဲဝဲဒၣ် ဟဲထီၣ်ဝဲဒၣ်န့ၣ် လဲၤကဲးလီၤဝဲဒၣ်ကြဲးလၢဒၢးလီၢ်ခံန့ၣ် တဲဝဲဒၣ်, သ့ၣ်ညါလၢစ့တၢ်မ့ၣ်အူလီၢ် သ့ၣ်ညါလၢစ့ဘိၣ်နီၤ စ့လ့ၤမတၤလ့ၤ, ဘျီညါန့ၣ် တဲဝဲဒၣ် ပှၤဟံးကစီၤထီၣ်ဝဲသံးလီၤဝဲလၢဆၢပူၤန့ၣ်, ပှၤတပာ်န့ၢ်ဘၣ်တၢ်နီတမံၤလၢၤဘၣ်သ့ၣ်ညါန့ၣ်, ဒီးမူခိၣ်စူၤဒိးဝဲအဲၣ်အဲၣ်အဲၣ်န့ၣ် တဲဝဲဒၣ်န့ၣ် ပှၤဒီဟံၣ်အီၤတသ့ၣ်ညါထွဲဘၣ်, အကစၢ်အီၤတကျၢၤလၢၤဘၣ် သ့ၣ်ညါဒုးတအိၣ်လၢဟံၣ်ဘၣ်နီၤ, ပှၤကဲးထံၣ်န့ၣ်သ့ၣ်ညါဘၣ် ဖျိမုၢ်ဖျိကွံာ်ဒီးကြဲးတကျါ ပှၤကၠီဝဲဒီးစံးဒၢစံးဖီဘျီ ဘျီညါန့ၣ် တုၤလၢကစၢ်ဟဲက့ၤန့ၣ် က့ၤကုၢ်ဒီးကြဲးထံၣ်ဃီန့ၣ်, က့ၤဃီလၢဒီးကြဲးမဲာ်ညါန့ၣ် ဒီးပိာ်မုၣ်ပှၢ်ဒီးကြဲးတဘ့ၣ်ကလီၤ အီၣ်ဝဲအသး, အီၣ်ဝဲအသး, ဒီးမတၤတဂၤလဲၣ်ဟဲဒီးသ့ၣ်ညါ, က့ၤလူၤကွၢ်ဒီး ပိာ်မုၣ်ပှၢ်ဧၢ စ့, ဘၣ်မနီၤစ့, အလီၤမၢ်လံ, ကွၢ်ဒီးဖဲထူ ထူလီၤမၢ်လံ ဟ့, ဘျီညါန့ၣ်နၤ, ဝဲဆ့ၣ်နီၤဆီၣ်လီၤခါန့ၣ် အိၣ်ကညါကန့ၣ် ထံၣ်ညါဒုးပှၤအံၤ, မၤဒ်လဲၣ်, တသံတဃိတအိၣ်လၢၤဘၣ်လၢစုပူၤအံၤ, ပှၤအံၤ, ထံၣ်ညါန့ၣ်ဒုးမၤဘၣ်လၢၤဘၣ်, တဲဝဲဒၣ်, သးအုးဝဲလၢပှၤကလုၢ်ထူခွဲးဆါန့ၣ်နၤ ဝဲလဲၤဒီးလၢ, တဲဝဲဒၣ်လၢစ့ဘၣ်လၢတနၤခါန့ၣ် ပှၤနၤဘျီညါန့ၣ်ဒီး ဟီၣ်ခိၣ်လံၤဟီၣ်ဖ့လံၤန့ၣ် တဲဝဲဒၣ်, ပှၤကၠီလၢပျီနၤ, တၢ်အိၣ်နီတမံၤလၢၤဘၣ် လဲၤဃ့လၢခီလီၢ်လီၢ်ယဲန့ၣ်နီၤ, ခီပညီတၢ်လၢတနၤခါမ့ၢ်န့ၣ် နလဲၤဃ့န့ၣ် နဘၣ်အၢၣ်လီၤအီလီၤဒီးစ့နီၤ ပာ်လီၤဟီၣ်ခိၣ်လံၤမတၤလံၤဒုးဒါန့ၣ် ဒီးန့ၢ်ဝဲ, တၢ်တအိၣ်နီတမံၤဂီၤပ့ၢ်တအိၣ်နီတစဲးဘၣ်ဒီး ပှၤတဟ့ၣ်ဘၣ်နၤ ပှၤဝဲမၤတဘၣ်ဘၣ်, ဘျီညါန့ၣ် ဟဲက့ၤဆိကမိၣ်လီၤသးပှၤ, အဝဲက့ၤဝဲဒၣ်ဒီမိၢ်ပှၤခံဂၤန့ၣ် ခံဂၤတဘၣ်နီတမံၤ အိၣ်ဒီးနတဲဝဲခံကဒိးဝဲဒၣ်န့ၣ်, အိၣ်ဝဲအဒၢးတဖျၢၣ်န့ၣ် တဲဝဲဒၣ်, ပှၤဖုပှၢ်ဧၢ တဲဝဲဒၣ်မၤတဘၣ်ဘၣ်ထံၣ်ညါဒုး စ့ဒၢ အိၣ်တအိၣ်တလၢ တအိၣ်ဘၣ်တလၢကဲဒီး အိၣ်တမုာ်လၢၤက့ တဲဝဲဆါကညီဒၢးဖျၢၣ်နၤ, ပဟးငါအိၣ်က့ၤလၢလါလီၢ်မံၤတဲဒၣ်, ဒီးဝဲလဲၤဆါအိၣ်ဝဲအဒၢး အကွဲးလီၤဝဲဒၣ်လံာ်ဖိလဲၢ်ဖိန့ၣ်နီၤ, ဒီး ပှၤကွၢ်ဝဲဒၣ်လၢလံာ်န့ၣ်မး အတီထီၣ်ဝဲဒၣ်တကုကျဲဃၢၤန့ၣ်မး ကဆါဒၢးဖျၢၣ်အံၤ ကဆါဒၢးဖျၢၣ်အံၤ, ပှၤကွၢ်လီၤအါတပှ့ၤဘၣ် ယၤဒုးတပှ့ၤဘၣ် မ့ၢ်ပှၤဂၤတၢ်ဒုးတဲတဘၣ်ဘၣ် မ့ၢ်တၢ်တဂၤန့ၣ်ဒုးတပှ့ၤဘၣ် တၢ်ပ့ၤဒံးသံယဲန့ၣ်, တပှၤတကျ့ၣ်ဘူးဝဲနီတဂၤဘၣ်န့ၣ်နၤ ဘျီညါန့ၣ်ဒီး ဝဲလဲၤလၢ တဲလၢ တဝီသးပှၢ်မၤအိၣ်န့ၣ်နီၤ, ဒီး တဲဝဲဒၣ်ဒီး သဝီသးပှၢ်မါဧၢ တဲဝဲဒၣ် မၤစၢၤကွၢ်ယၤသ့မး တဲဝဲဒၣ် ပှၤတမျးယၤလၢကၠီ တဲဝဲဒၣ် ဟ့ၣ်လိကွၢ်ယၤနစ့နီၤ, တကသ့ၣ်ခံကသ့ၣ်မး, အါ နစ့တအိၣ်ဘၣ်တဲဝဲ ပှၤအိၣ်ဘၣ်တအိၣ်ဘၣ်သ့ၣ်ညါ ပှၤတဲလၢတအိၣ်ဘၣ်ဘျီန့ၣ်ဝံၤ, ဘျီညါန့ၣ် အဝဲက့ၤတမုာ်ဒီးတမုာ်လီၤ, ဟးဃ့လိပှၤတၢ်န့ၣ်နီတပူၤလီၤသ့ၣ်ညါန့ၣ် ပှၤအံၤ နဘျီညါန့ၣ် အဝဲတီထီၣ်ဒီး လၢပှၤတဟဲပှ့ၤတၢ်နီတဂၤ, ပှၤမၤတဘၣ်ဘၣ်, ဒီးအဝဲဟးဃ့ဆါန့ၢ်ဆူၣ်ဝဲဒၣ်လၢဃ့ဆါဒီးဝဲဒၣ်လၢနတဲ ဖါတံၢ်ဝါခိၣ်တဂၤတဲဝဲဒၣ် တၢ်ကျီအိၣ်ပနၢ်အိၣ်အါမးအီၤန့ၣ်နီၤ, သနာ်က့န့ၣ်တဲဝဲဒၣ် ကျီအိၣ်ပနၢ်အိၣ်အါမးလီၤနီၤ. အဝဲထံၣ်ဝဲဒၣ်အဃိန့ၣ် လဲၤတဲဒီး ဖါတံၢ်ဧၢ တဲဝဲဒၣ်, တအီၣ်ဘၣ်မ့ၤလၢၤဘၣ် တဘျီညါအံၤန့ၣ် ဒ်သိးသိးလၢ မၤစၢၤဂီၢ်ယၤထံမးနၤ တဲဝဲဒၣ်. အ့ နမၤစၢၤနၤကၢ်လီၤ ဖိဒိၣ်, ဒီးပှၤကညီဒီးပှၤတၢ်အိၣ်တၢ်ယၢၤနၤဒီး ပှၤကိးမးဒီးတထ့ပံဒံထ့ပံဒံ ပံဒံဘၢဘၢန့ၣ် က့ၤအိၣ်ဘၣ်ဝဲတပူၤဒီး တဲဘၣ်ယၤတဂ့ၤလီၤ ဖါတံၢ်ဧၢ, ပတမျးဝဲလၢ ပတနၤဃီဃီန့ၣ် ပဟးကးပှၤဟံၣ်လ့ပူၤတကျၢၤနီတဂၤဒီး ထံၣ်ယံာ်လၢအီၤလဲၣ်, ပှၤမၤဘူၣ်န့ၣ်မး အါ ကးကျၢၤအတၢ်ပှၤမၤဘူၣ်ဒီးပှၤလဲၤဘူၣ်ပူၤကိးဂၤန့ၣ်, တၢ်ဃိန့ၣ် တဲဝဲဒၣ် ယကစၢ်ဃီဒီးလဲၤဒီးလၢတလးပူၤန့ၣ် ပှ့ၤကညီအံၤဒၢးဖျၢၣ်န့ၣ် တဲဝဲဒၣ်ကဆါနၤန့ၣ် ပူၤ တဲဒၢးဖျၢၣ်မၤကၢ်လံနၤ ဒၢးဒၢးဒီးအိၣ်က့ၤနၤ, ပဟးဃ့ဆါတလံလံ ဖါတံၢ်နၤဝံသးစူၤလီၤ တဲဝဲဒၣ်, ယတအီၣ်ဘၣ်မ့ၤလၢၤဘၣ်လၢမဟါလံ. ပှၤမၤတဘၣ် ယကမၤစၢၤနၤထံၣ်တဲ, ယကပှ့ၤန့ၢ်ကညီ ယကပာ်ကဲလၢကျီၢ်ကရၢပနၢ်ကရၢ, ပှၤအဝဲဆိကမိၣ်လီၤဝဲဒၣ်နၤ ပကဒၢးဒီးဝံၤဘၣ်အ့ၣ်ကဲန့ၣ်, ဖါတံၢ်တဂၤအံၤန့ၣ် ကပာ်လၢကျီၢ်ကရၢပနၢ်ကရၢလီၤနၤ, အိ တၢ်လၢပပာ်ဆံးတၢ်မး တၢ်ပာ်ဆံးကဒါပှၤက့လီၤ. တဘျီညါန့ၣ်ဒီး အဝဲန့ၢ်ထီၣ်စ့န့ၣ်နီၤ ပှၤလဲၤ အပှ့ၤတၢ်ဝံၤန့ၢ်ထီၣ်စ့န့ၣ် တဲဝဲဒၣ်လဲၤငါအိၣ်ဒီးပှၤဒၢးန့ၣ် ဃ့ငါဒီးတပူၤတန့ၢ် တကျးတန့ၢ်, တဘျီညါန့ၣ်ဒီး ဒ်သိးဒီးလၢ တဲဝဲ ပှၤတဝီဖိန့ၣ် တဲအီၤဒီး ပဒၢးဒီးတၢ်ပကစၢ်အိၣ်ကဲ, ပငါလီၤန့ၢ်နၤလီၤမၤကၢ်လီၤ, တၢ်မ့ၢ်တၢ်ဒီးပဖိပလံၤတဟဲက့ၤဒံးဘၣ်တၢ်လီၤ, တၢ်မ့ၢ်တနီၤနီၤဒီးတ့န့ၢ်ဖိဂီၢ်လံၤဂီၢ်, ဒီး ပမ့ၢ်ဟ့ၣ်နၤဘျီဒီး ပဖိပလံၤဟဲက့ၤအိၣ်ကၢ်လီၤ အံၤကျဲငါအံၤနၤ, ပမ့ၢ်လၢတီၤလၢဒဲန့ၣ်ဒီး ဘၢစၢၤဒီး, အဝဲဘျီညါန့ၣ်တဲဝဲ, ဒၣ်ဝဲက့ၤက့ၤလီၤ, မ့ၢ်ကန့ၣ် ဒဲန့ၣ် ပျဲငါန့ၢ်ယၤ, ဘျီညါန့ၣ်ဒီး မ့ၢ်ကန့ၣ်ဒီး ကဝဲန့ၣ်, ပှၤမ့ၢ်လၢဒၢးဒုးပျဲငါန့ၢ်နၤသ့ဘၣ်, ဒီးဝဲပျဲငါအိၣ်ဝဲပှၤဒဲဘျီညါန့ၣ် အိၣ်ဝဲဒီမါဝၤခံဂၤန့ၣ် ဘျီညါန့ၣ် တဲဝဲဒၣ်, ဘၣ်မၤအီၣ်က့ၤဝဲတၢ်နာ်နီတမံၤလၢပှၤတဝီဖိန့ၣ်, ဝဲနီၣ်လီၤက့ၤအသးန့ၣ် နၤဧၢ တဲဝဲဒၣ် မုၢ်တနံၤန့ၣ် တဲဝဲဒၣ် အီၣ်ဝဲလၢမ့ၤချီန့ၣ်နီၤ, ဒီးခွဲးသိထီၣ်ဝဲမ့ၤခွဲးသိတကပၤအံၤန့ၣ် နၤတဲဝဲဒၣ်, ထံၣ်ညါန့ၣ် ကွၢ်လီၤဝဲဒၣ်ဒ်သိးဒီးလၢနတဲပှၤဒၢးကစၢ်တဂၤဃီလၢဝဲ အတၢ်ပျဲငါန့ၢ်အီၤဒဲတဂၤန့ၣ်, အဝဲန့ၣ် ဘုၣ်လီၤဝဲဆွံန့ၣ် ကဲသိးလၢလဲၤတနံၤညါတီၢ်ပူၤန့ၣ် အလဲၤဃုအီၣ်တၢ်န့ၣ် တဲဝဲဒၣ်န့ၢ်အီၤဝဲတခိးတဘိနီၤ ဖီထီၣ်ဝဲဒၣ်ကလဲၤဒဲန့ၣ်, အီၣ်တလၢၤဘၣ်န့ၣ် ဃါလီၤန့ၢ်ဝဲဒၣ်ဆွံလၢကၠီတခိးညါန့ၣ်နီၤ, ပှၤနၤဧၢ နၤဧၢ အဝဲကွၢ်ဒီးဝဲဒီမါဝၤခံဂၤန့ၣ်နီၤ, ပတခိးညါဒီးမိၣ်သးအီၣ်မ့ၢ်ယ့ၢ်ဒီးနၤပှၤ တၢ်အီၣ်ကန့ၣ်အီၣ်ဘၣ်နီတဘျီဘၣ်. အဝဲကွၢ်လီၤဒီးတၢ်ခွဲးသိဖီကပီၤတကပၤန့ၣ် ပှၤလၢအံၤ ပှၤလၢအံၤ ခွဲးလီၤခုဝဲဒၣ်နီၤ, ဆွံဒီးကြၢးဘၣ်ဘၣ်အီၣ်လၢတၢ်တလိၣ်အံၤခီဒီး, ဝဲဒၣ်ကြၢးဘၣ်ဘၣ်အီၣ်လၢတခိးညါခီမ့ၢ်နၤ, အဝဲဆိကမိၣ်ဝဲလၢအတၢ်သးနီၤ, တထံးပံဒံ, တဘျီညါအံၤဒုး, ဆွံအီၣ်လၢတၢ်ညၣ် ပှၤကညီအီၣ်လၢမ့ၤချီ, နးနီၢ်ဆွံဒံးမး, တဘျီညါအံၤ ပှၤဝဲမ့ၢ်တံၢ်လီၤနီၤ ဘျီညါန့ၣ် ပှၤတၢ်ခဲလၢာ်ဒုး လိၣ်လၢကစၢ်လီၤ တဲဝဲ, ကဲထီၣ်ပှၤကညီအံၤ ပတၢ်မ့ၢ်အိၣ်တနာ်က့န့ၣ်နီၤ တဂ့ၤလၢပာ်ထီၣ်ထီသးဘၣ်မး, တဂ့ၤလၢ ပာ်ဒိၣ်ပာ်ထီသးဘၣ်, တဂ့ၤလၢပံဒံပံကၠိဘၣ်, ပှၤကညီဒီး တၢ်လၢပမၤသးလၢအတဘၣ်ဘၣ်တမျိုးန့ၣ်နီၤ, ဒ်သိးပမၤလီၤပကစၢ်သးလီၤနီၤ. ဒီးပမ့ၢ်အဲၣ်ပှၤညီန့ၣ် ဒ်သိးပအဲၣ်လီၤပကစၢ်သးက့လီၤနီၤ. တဘျီညါန့ၣ် အဝဲနီၣ်လီၤဝဲအသးန့ၣ် တဲဝဲဒၣ်မဲာ်ထံလီၤမၤတဘၣ်ဘၣ်နီၤ, ကဘၣ်တူၢ်ဝဲဒၣ်ကဲလီၤ. ဒ်သိးလၢပှၤတဝီဖိဒီးတၢ် မ့မ့ၢ်တၢ်မံၤမံၤဒီး အဝဲ တဲဘၣ်ဝဲနီၤ, မ့မ့ၢ်လၢနီၣ်လၢမံၤဒီး ကျီန့ၢ်ဒိး ကျီန့ၢ်ဒိးဝဲဝံၤလံနီၤ, အိၣ်က့ၤလၢပှၤကျီကၢ်အီၤတခီလီၤ. အဝဲကနၣ်ဝဲဒီးဟးဃ့အီၣ်ပှၤတၢ်ဒီးဟးဃ့တဘူၣ်ဘၣ်, မၤလဲၤအီၣ်ဝဲတနံၤပူၤကျီပူၤယဲန့ၣ်နီၤ, ဘၣ်အီၣ်နးအီဖှီၣ်နီၤ, ဒီးတၢ်ဒဲးဘးဒီးဟဲက့ၤဘၣ်က့ၤဝဲကစၢ်ခါအံၤန့ၣ်နီၤ, တထ့ဖးပံဒံန့ၣ်ဒုး တုၤလၢဝဲသ့ၣ်နီၣ်လီၤက့ၤသးလၢအမဲာ်ထံလီၤတဘျီအံၤန့ၣ် တဲဝဲဒၣ် ပှၤ တၢ်ပီယၢ်အိၣ်မးက့လီၤ တၢ်ပီယၢ်နီၤ, ဒီးအဝဲဘၣ်ဟးအီၣ်ဟးအီက့ၤဝဲတဲန့ၣ်နီၤ, ဒီးတပှီၢ်တပှ့ၤညါပျီညါပြံး, မၤတသ့မၤတဘၣ်ဘၣ် တၢ်ဒဲးဘးဒီးကစၢ်ဒီးဘၣ်တူၢ်နီၤ, ကလဲၤဃ့ပှၤတၢ်လဲၤဃ့တဘူၣ်နီၤ, ကလဲၤကးအီၣ်ကးအီတဘူၣ် အကျိသ့ၣ်ဒိးဝဲလၢ ဖိဒုၣ်ယၤဒုၣ်ကဘၣ်အီၣ်ခဲလၢာ်လီၤ. ဒီးမၤက့ၤအီၣ်က့ၤဝဲကန့ၣ်လီၤ. ဒီး ကဲလၢတထ့လံန့ၣ် တသ့ၣ်ညါလီၤအသးဘၣ်ခိၣ်ဃိနီၤ, တဘျီညါအံၤန့ၣ် ဘၣ်အိၣ်မူဝဲဒ်သိးဒီး အစးထီၣ်ခီၣ်ထံးန့ၣ်လီၤနီၤ, ဒိၣ်ဝဲတသ့ဘၣ်န့ၣ် တဲဝဲဒၣ် မုၢ်တဟါတဘ့ၣ်ဘၣ်န့ၣ်နီၤ, က့ၤလၢအလီၢ်လီၤနီၤ. တထ့ဖုပှၢ်န့ၣ် အဂ့ၢ်အကျိၤန့ၣ် ကတၢၢ်ဝဲဖံးဖှီၣ်လီၤယာ်လီၤ ဘၣ်အိၣ်ဝဲဒ်သိးဒီးတမူတကိး, ဖုထွါလီၤလီၤသ့ၣ်ညါ အိၣ်ဒ်သိးမူဒ်သိးတကိးဒ်သိးန့ၣ်နီၤ, ဝဲအိၣ်က့ၤဒ်သိးပှၤသးအိၣ်န့ၣ် တဘျီညါအံၤနီၤ, ဒီးကတၢၢ်ဖဲလီၤဒီပုၢ်ဝဲၢ်နီၤ, ကနၣ်မ့ၢ်မုာ်ဒီးဟ့ၣ်ဂံၢ်ဟ့ၣ်ဘါနီၤ, တၢ်ဘျုးနီၤ ကိး like ကိး share တဂ့ၤနီၤ, တၢ်ဘျုးလီၤဒီပုၢ်ဝဲၢ်နီၤ.